တၢ်ဒိၣ်ပၢၢ်ပၢၢ်လီၤဆ့ၣ်နီၤ စံၣ်ညီၣ်ကွီၢ်လၢအတီ ပှၤကွၢ်တၢ်ဆၢကတီၢ်လၢအဘၣ်, ဒီးဒီပုၢ်ဝဲၢ်ကမျၢၢ်ခဲလၢာ်သ့ၣ်သုဧၢ, ခဲအံၤကဟ့ၣ်သုလၢတၢ်ယူးယီၣ်လီၤ. တၢ်ဂ့ၢ်ခိၣ်တီလၢ ယကဘၣ်ဆၢနုာ်ခဲအံၤန့ၣ်မ့ၢ်ဝဲဒၣ် တၢ်မၤအါထီၣ်ကျိၣ်စ့, တၢ်အိၣ်ဖှိၣ်ကျိၣ်စ့အကျိၤအကျဲန့ၣ် အရ့ဒိၣ်န့ၢ်ဒံး တၢ်မၤအါထီၣ်တၢ်အိၣ်ဖှိၣ်တၢ်မၤလိမၤဒိး အကျိၤအကျဲတက့ၢ်လီၤ. ယဆၢနုာ်ယဲဒူဒူလီၤ. ဘၣ်မနုၤအဃိယဆၢနုာ်ယဲဒူဒူလဲၣ်န့ၣ်နီၤ, အဘူးကတၢၢ် ဝဲယကတဲဆိဝဲအဘူးကတၢၢ်လီၤနီၤ. ဖဲမုၢ်ဂီၤန့ၣ် ပှၤပ့ၤမ့ၣ်အူ ဝဲ Santa Claus နီၤ, ဝဲဖှံလီၤဝဲဒၣ်သကၢ်လိန့ၣ် ဖိသၣ်မဲာ်သၣ်ချံကၠီၣ်ထီၣ်ကိးဂၤ, အဃိသတးန့ၣ်နီၤ မ့ၢ်ဖှံဘၣ်ဖဲလၢကဲတထံၣ် ဝဲပှၤသးပှၢ်သဲး လိၣ်တဲလၢၤဝဲလဲၣ်နီၤ, ရ့ဒိၣ်အဒိၣ်အဃိသတး လၢတၢ်အိၣ်ဖှိၣ်ပူၤနီတကးဘၣ်ဝဲန့ၣ်, ဝဲဘၣ်ဃးလၢ ဝဲတၢ်မၤလိမၤဒိးန့ၣ် နမၤလိဘၣ်တကၠိမံခ့လၢာ်ကၠီနီၤ, ဝဲရ့ဒိၣ်ဧါရ့ဒိၣ်ဧါန့ၣ် ဝဲဘၣ်ဃးလၢက့န့ၣ် အရ့ဒိၣ်န့ၢ်ဒံးတၢ်မၤလိမၤဒိးန့ၣ် ယဆၢနုာ်ယဲဒူဒူလီၤ. ဝဲန့ၣ်ကဟဲဒံးခဲကီးန့ၣ် အဘူးကတၢၢ်လီၤနီၤ အဝဲန့ၣ်, ခဲကီးလၢအံၤနီၤ, တၢ်ရဲၣ်တၢ်ကျဲၤလၢခံအိၣ်ဒံးလၢန့ၣ်ဝဲန့ၣ်, နလဲၤဃ့ခီလီၤဘၣ်တဟ့ၣ်နၤဘၣ်, ခဲကီး ဖီကွီၤအိၣ်ဒံးနီၤ တၢ်သူၣ်ဝံၣ်သးဆၢ, အဃိသတးန့ၣ် လဲၤဃ့ခီလီၤသ့, ယတၢ်မၤလိမၤဒိးအိၣ်ဟ့ၣ်ယၤခံကွီၤ, မ့ၢ်တဲဒ်န့ၣ် တန့ၢ်ဘၣ်နီၤ, ယစ့အိၣ်ယဲၢ်ဘၣ်ဟ့ၣ်ယၤခံကွီၤ ပှၤကဟ့ၣ်လီၤ. အဃိသတးန့ၣ် လၢတၢ်အိၣ်ဖှိၣ်ပူၤန့ၣ် အရ့ဒိၣ်ဧါတဒိၣ်ဧါန့ၣ် တၢ်ဃုအါထီၣ်စ့ရ့ဒိၣ်ဧါတဒိၣ်ဧါန့ၣ်, ဝဲန့ၣ်အဘူးကတၢၢ်လီၤ ပကကွၢ်နီၤ. တၢ်မၤလိမၤဒိး ပှၤမၤလိမၤဒိးဝဲဒၣ်ဒိၣ်န့ၣ် လဲၤဃ့, ခဲကီးန့ၣ် ယအမၤခးပူၤနီၤ, အဝဲယတၢ်မၤလိမၤဒိးအိၣ် ပှဲၤဘျီလဲၣ် အဘျီ 20 ဘျီ 100 ဟ့ၣ်ယၤဖီကွီၤခံကွီၤ, ပှၤတဟ့ၣ်ဘၣ် ယစ့ပာ်ယဲၢ်ဘၣ်ဟ့ၣ်ယၤခံကွီၤ ပှၤကဟ့ၣ်နၤ, အဃိသတးန့ၣ် အရ့ဒိၣ်, ဘၣ်မနုၤဃိလဲၣ် ကျိၣ်စ့န့ၣ် မၤလဲၤထီၣ်လဲၤထီ, ပဖိပလံၤခိၣ်နူာ်နီၤ, ဝဲန့ၣ် ပဖိပလံၤလၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ် ကျိၣ်စ့န့ၣ် မၤလဲၤထီၣ်လဲၤထီခိၣ်နူာ်စံးဒၣ်န့ၣ်, အဝဲ ပကဘၣ် ဝဲ ဒ်သိး နအီၣ်မ့ၢ်သ့ဒီးကဲကသံၣ်မးနီၤ, နအီၣ်မ့ၢ်ဘၣ်ဒီးကဲဝဲဒၣ် ဝဲ တၢ်ဆါ, အဃိသတးန့ၣ် ကျိၣ်စ့န့ၣ် အရ့ဒိၣ်အဒိၣ်န့ၣ် နဘၣ်ထံးန့ၢ်နဖိနလံၤသ့ၣ်တဖၣ်နီၤ, အဃိသတးန့ၣ် ဝဲန့ၣ် အိၣ်ဟံၣ်ပူၤန့ၣ် နဟ့ၣ်မၤလိမၤဒိးလၢ နဖိကိးနံၤဒဲး နဖိတတူၢ်လိာ်ဘၣ်နီၤ, ဖိသၣ်ကဆါ, တၢ်ဘျုးဒိၣ်မးလီၤ.